2K, Radio 2 Karen. အိၣ်ဆူၣ်အိၣ်ချ့ကိးဂၤ R2K ကွဲၤလ့လိၤ ပှၤဒိကနၣ်တၢ်ဖိခဲလၢာ်, တနံၤအံၤ 2024 နံၣ် လါယနူၤအါရံၤ 26 သီနံၤ လၢ R2K ကွဲၤလ့လိၤ တၢ်ကစီၣ်တၢ်ရဲၣ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ လၢဝ့ၢ်စံးစဲအပူၤ ကရ့ၣ်နံၣ်ပှၤလီၢ်အိၣ်ကမှံဖိတဖၣ် အိၣ်ကးတံာ်သးတၢ်ကစီၣ်, တၢ်ကဆါတၢ်လီၤ ဒေါ်အောင်ဆန်းစုကြည် ဟံၣ်အဂီၢ် စံၣ်ညီၣ်ပီဒ့ဝဲၤဒၢးဆၢတဲာ်တၢ်ကစီၣ်, ကီၢ်ပယီၤပာ်ဃုာ် မုၢ်ထီၣ်ကလံၤထံး Asia ဟီၣ်ကဝီၤ တၢ်သူပတီၢ်ထီတၢ်သ့တၢ်ဘၣ်ဒီး တၢ်ဆီၣ်ဘုၣ်ဆီၣ်ဘၢတၢ်ဘူၣ်တၢ်ဘါတၢ်ကစီၣ်ဒီး ကၠီၣ်တဲၣ်အပူၤ Omicron COVID 17 တၢ်ဆါကလုာ်လီၤဆီ JN.1 တၢ်ဘၣ်ကူဘၣ်ဂာ်ဟဲအါထီၣ်တၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. R2K, Radio 2 Karen. ကရ့ၣ်နံၣ်ကီၢ်စဲၣ်တၢ်ဒုးတဖၣ်အဃိ ပှၤလီၢ်အိၣ်ကမှံဖိလၢဟဲဃ့ၢ်အိၣ်ကဒုဖဲဝ့ၢ်စံးစဲအပူၤတဖၣ် မ့ၢ်လၢတၢ်ဒုးဟဲဘၣ်ကူဘၣ်ဂာ်အဃိ အဝဲသ့ၣ်ဘၣ်ဃ့ၢ်ကဒီးဝံၤ ပှၤတနီၤအိၣ်ကးတံာ်သးဖဲဝ့ၢ်ပူၤန့ၣ် ပှၤလၢဘၣ်ဃ့ၢ်ပူၤဖျဲးအသးတဂၤတဲဝဲအဂ့ၢ် Federal FM တၢ်ကစီၣ်သန့ပာ်ဖျါဃာ်ဝဲန့ၣ်လီၤ. ဖဲလါယနူၤအါရံၤ 24 သီနံၤ ကဘီယူၤဟဲယူၤဝ့ၤဝီၤအဃိ ပှၤဘၣ်ဃ့ၢ်ပူၤဖျဲးအသးန့ၣ်လီၤ. ပှၤတနီၤအိၣ်တ့ၢ်ဝဲလီၤ. ပဝဲဒၣ် ပဘၣ်တဲလၢပဘူၣ်ပတီၢ်ဂ့ၤလီၤ. ပဒိးပိာ်ပှၤသိလ့ၣ်အခံလီၤ. ဖဲ 24 သီမုၢ်နၤန့ၣ် ဟဲတ့ၢ်လီၤမ့ၣ်ပိၢ်လၢကဘီယူၤဒီး ခးလီၤစ့ၢ်ကီးကျိဖးဒိၣ်လီၤ. ပှၤဘၣ်ဒိဘၣ်ထံးခံဂၤအဂ့ၢ် ပှၤဃ့ၢ်သုးပိာ်မုၣ်တဂၤတဲဝဲအဖီခိၣ်ပာ်ဖျါဝဲလီၤ. စံးစဲကီၢ်ဆၣ်တၢ်ဒုးအပူၤ ပအိၣ်ဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်, ကရ့ၣ်နံၣ်ဒီကလုာ်တၢ်ဒီသဒၢသုးမုၢ်ဒိၣ်, PDF သုးပာ်ဖှိၣ်, ယိၤဒိၣ်ကီၢ်စဲၣ်တၢ်လဲၤထီၣ်လဲၤထီပၣ်တံၣ်ဒီး ယိၤဒိၣ်ကီၢ်စဲၣ်သုးမုၢ်ဒိၣ် SSPP SSA တဖၣ် နုာ်လီၤဒုးသကိးတၢ်န့ၣ်လီၤ. သုးကီၣ်ကးတကပၤ ပညိၣ်တ့ၢ်လီၤမ့ၣ်ပိၢ်ဖဲတၢ်ဘါယွၤသရိာ်န့ၣ်လီၤ. ဘၣ်ဆၣ်သနာ်က့ တလီၤတဲာ်ဝဲဖဲတၢ်ဘါယွၤသရိာ်တီတီဘၣ်. တၢ်ဘါယွၤသရိာ်အပူၤ ခရံာ်ဖိသီခါဖးဒိၣ်ဒီး ပှၤလီၢ်ကမှံတနီၤအိၣ်ကးတံာ်သးဝံၤ လၢဂီၤအကတီၢ်မးဒီး ဃ့ၢ်ပူၤဖျဲးအသးန့ၢ်ဝဲအဂ့ၢ် ပှၤလီၢ်ကမှံဖိတဂၤတဲဝဲလီၤ. R2K, Radio 2 Karen. ဝ့ၢ်တကူၣ် ဗဟန်းကီၢ်ဆၣ် တက္ကသိုလ်ရိပ်သာကျဲ နီၣ်ဂံၢ် 54 ဒေါ်အောင်ဆန်းစုကြည် ဟံၣ်အံၤ တၢ်ကဆါတၢ်လီၤတၢ်လၢ စ့ကလီၤကၠး သၢကကွဲၢ်ဘျဲၣ် အမဲရကၤစ့တီၢ်လၣ်အကကွဲၢ် 90 ဃၣ်ဃၣ်အဂီၢ် ဝ့ၢ်တကူၣ်ကီၢ်ခီ ကမၤယိၣ်ကီၢ်ရ့ၣ် စံၣ်ညီၣ်ပီတ့ဝဲၤဒၢး ပာ်လီၤတၢ်ကလုၢ်ဖဲ လါယနူၤအါရံၤ 25 သီအနံၤအဂ့ၢ် ပှၤလၢအဘူးဒီးစံၣ်ညီၣ်ပီတ့ဝဲၤဒၢးတဖၣ်တဲဝဲလီၤ. ခါလၢကဟဲလါမၤရှးအသီ 20 နံၤန့ၣ် တၢ်ကဆါတၢ်လီၤတၢ်လၢ စ့ကလီၤကၠး သၢကကွဲၢ်တကလီၢ် 500,000 ကၠးအဂီၢ် ပာ်လီၤဝဲတၢ်ကလုၢ်အဂ့ၢ် ပှၤလၢအဘူးဒီးစံၣ်ညီၣ်ပီတ့ဝဲၤဒၢးတဂၤလၢ တအဲၣ်ဒိးပာ်ဖျါမံၤတဂၤ တဲဝဲဆူ RFA တၢ်ကစီၣ်သန့အဂ့ၢ်တဲဝဲလီၤ. တၢ်ပာ်လီၤတ့ၢ်ဃာ်တၢ်ကလုၢ်ဝံၤလံဒီး တၢ်ကဆါတၢ်တၢ်ဝံၤ ကျိၣ်စ့န့ၣ် ကနီၤဟံးဝဲအဂီၢ်လီၤ. အခဲအံၤ တၢ်မၤဖျါထီၣ်တၢ်ကလုၢ်အံၤ အမိၢ်လံမိၢ်ပှၢ်န့ၣ်လီၤ. အပှ့ၤကလံၤန့ၣ် ပာ်ပနီၣ်ဆၢတဲာ်ဝဲလီၤ. တၢ်ကဆါတၢ်လီၤ မုၢ်နံၤမုၢ်သီစ့ၢ်ကီး ပာ်ပနီၣ်န့ၢ်ဝဲလီၤ. နီၣ်ဂံၢ် 54 ဟံၣ်ဒီးဂၢၢ်အံၤ ဒေါ်အောင်ဆန်းစုကြည် ဒီးအဝဲၢ်ခွါ ဦးအောင်ဆန်းဦး အဘၢၣ်စၢၤ ဘၣ်ထွဲဒီး တၢ်ဒိးန့ၢ်တၢ်န့ၢ်သါအဖီခိၣ် တၢ်သဘံၣ်သဘုၣ်ကဲထီၣ်တ့ၢ်ဝဲယံာ်ဒံးမးလံဒီး ဖဲ 2022 နံၣ် လါအီကူး 22 သီအနံၤန့ၣ် ကီၢ်စၢဖှိၣ်ပလီၢ်ဒိၣ် စံၣ်ညီၣ်ပီတ့ခိၣ်ကျၢၢ် ဟ့ၣ်နဲကွံာ် ဦးအောင်ဆန်းဦး တကပၤန့ၣ်လီၤ. ဟံၣ်အံၤ မ့ၢ်ဟံၣ်တဖျၢၣ်လၢ ဖဲ 1947 နံၣ် သုးခိၣ်ကျၢၢ်အောင်ဆန်း တၢ်ကူၣ်သံအီၤဝံၤအလီၢ်ခံ အမါဒေါ်ခင်ကြည် ဒီးဟံၣ်ဖိဃီဖိတဖၣ်ကအိၣ်ဆိးအဂီၢ် ထံကီၢ်ပဒိၣ်ဟ့ၣ်လၤကပီၤအီၤန့ၣ်လီၤ. သုးမီၤစိရိၤပဒိၣ်အစိၤ ဒေါ်အောင်ဆန်းစုကြည် အံၤ တၢ်ဒုးလီၤဆူဃိာ်ပူၤ 15 နံၣ်ဃၣ်ဃၣ်ဒီး ဖဲလၢတၢ်ဒုးလီၤဃိာ်ပူၤအဆၢကတီၢ် တၢ်ဒုးလီၤဃာ်လၢဟံၣ်တဖျၢၣ်န့ၣ်အပူၤဝံၤ မ့ၢ်တၢ်လီၢ်တခါလၢထံဂုၤကီၢ်ဂၤ ခိၣ်နၢ်ဒိၣ်ထီတဖၣ်လဲၤတူၢ်ဝဲတၢ်လီၢ်စ့ၢ်ကီးန့ၣ်လီၤ. မ့မ့ၢ်လၢဒီကလုာ်ဃုဖီပဒိၣ် NUG တခီ ပာ်ပနီၣ်ဃာ်ဝဲဟံၣ်တဖျၢၣ်အံၤလၢ ဒီကလုာ်ပတီၢ်လၢပျၢၤတၢ်ဆဲးတၢ်လၤတၢ်န့ၢ်သါအသိးဝံၤ ပှၤလၢအဆီတလဲပှၤလၢကဆါလီၤတၢ်တဖၣ် တၢ်ကဟံးန့ၢ်အီၤအရ့လၢတၢ်ဘျၢသဲစးအဂ့ၢ် ဘိးဘၣ်ပာ်ဖျါဃာ်ဝဲန့ၣ်လီၤ. ကတီၢ်ခဲအံၤ သးနံၣ် 78 နံၣ်အိၣ် ဒေါ်အောင်ဆန်းစုကြည် အံၤ သုးကီၣ်ကးလိာ်ကီဃာ် ကီၢ်မ့ၢ် 17 ခါအဂီၢ် တၢ်ဒုးလီၤဃာ်ဃိာ်ပူၤ 27 နံၣ်န့ၣ်လီၤ. R2K, Radio 2 Karen. ကီၢ်ပယီၤပာ်ဃုာ် မုၢ်ထီၣ်ကလံၤထံး Asia ဟီၣ်ကဝီၤ တၢ်သူပတီၢ်ထီတၢ်သ့တၢ်ဘၣ်ဒီး တၢ်ဆီၣ်ဘုၣ်ဆီၣ်ဘၢတၢ်ဘူၣ်တၢ်ဘါအိၣ်အါထီၣ်ဝဲအဂ့ၢ် ဘၣ်ထွဲထံဂုၤကီၢ်ဂၤတၢ်ဘူၣ်တၢ်ဘါသဘျ့ခွဲးယာ် အမဲရကၤ Commission ပှၤဘၣ်မူဘၣ်ဒါတဖၣ်တဲဝဲလီၤ. ကီၢ်ပယီၤပူၤ တၢ်သူဝဲပှၤတဝၢပှာ်ဘျးစဲဒီး ပတီၢ်ထီတၢ်သ့တၢ်ဘၣ်တဖၣ်ဝံၤ မၤတၢ်ဟူးတၢ်ဂဲၤလၢ တၢ်သူၣ်ဟ့သးဟ့ပှၤရိဟင်ဂျာ မူးစလ့ၣ်ဖိတဖၣ်အဖီခိၣ်အဃိ တုၤဃီၤဝဲဒၣ်ဆူ တၢ်မၤသံလီၤတူာ်ကွံာ် ကလုာ်ဒူၣ်စဲးသွဲၣ် တၢ်မၤကမၣ်ဟီၣ်ခိၣ်ဖိခွဲးယာ်တဖၣ်ဘၣ်အိၣ်ထီၣ်အဂ့ၢ် Commission ပှၤပၢၤလီၢ်စ့ နီၣ်ခံ Frederick Drake တဲဝဲလီၤ. တကးဘၣ် ထံကီၢ်လၢတူၢ်လိာ် ရိုဟင်ဂျာ ပှၤဘၣ်ကီဘၣ်ခဲဖိတဖၣ်စ့ၢ်ကီး မုၢ်ကျိၤဝဲၤကွာ်ပှၤတဝၢဂ့ၢ်ဝီအပူၤ တၢ်တဘၣ်လိာ်ဖိးဒ့တဖၣ်အိၣ်ထီၣ်ဝဲအဃိ တၢ်ဂ့ၢ်ကီတဖၣ်ဘၣ်အိၣ်ထီၣ်လၢဟီၣ်ကဝီၤတဖၣ်အပူၤအဂ့ၢ်တဲဝဲလီၤ. တကးဘၣ် လၢတရူးကီၢ်အပူၤ ဝ့ၢ်ကၤကလုာ်ဒူၣ်ဆံးအဖီခိၣ် တၢ်သူပတီၢ်ထီတၢ်သ့တၢ်ဘၣ်ဒီး အိၣ်ခိးကွၢ်အီၤတဖၣ် ကီၢ်ပယီၤပဒိၣ်စ့ၢ်ကီး အိၣ်ခိးကွၢ်ဃုာ် ရိုဟင်ဂျာ မူးစလ့ၣ်ဖိတဖၣ်အိၣ်ဝဲအဂ့ၢ် Columbia ဖၠၣ်စိမိ ပှၤဟူထံၣ်သ့ၣ်ညါတၢ် Marshall စ့ၢ်ကီးတဲဝဲလီၤ. မုၢ်ထီၣ်ကလံၤထံးအ့ရှၢဟီၣ်ကဝီၤအပူၤ ပတီၢ်ထီတၢ်သ့တၢ်ဘၣ်တဖၣ်အဃိ ဘၣ်ထွဲတၢ်မၤကမၣ်တၢ်ဘူၣ်တၢ်ဘါသဘျ့ခွဲးယာ် တၢ်အိၣ်သးတဖၣ် ဘၣ်တၢ်ပညိၣ်လီၤဃာ်ဝဲ တၢ်မၤ commission တၢ်အိၣ်ဖှိၣ်တတီၤဖဲ လါယနူၤအါရံၤ 25 သီအနံၤ ခီဖျိလၢ online ဒီး တၢ်ရဲၣ်ပီၣ်တဲသကိး ဘၣ်ထွဲမုၢ်ထီၣ်ကလံၤထံးအ့ရှၢဟီၣ်ကဝီၤအပူၤ တၢ်သူပတီၢ်ထီတၢ်သ့တၢ်ဘၣ်ဝံၤ တၢ်ဆီၣ်ဘံၣ်ဆီၣ်ဘၢတၢ်လၢတၢ်ဘူၣ်တၢ်ဘါအဖီခိၣ်အိၣ်န့ၣ်လီၤ. လၢကတီၢ်အံၤ မုၢ်ထီၣ်ကလံၤထံးထံကီၢ်တဖၣ်အပူၤ ကီၢ်ပယီၤဒီးကီၢ် Vietnam ထံကီၢ်တဖၣ်လၢ တၢ်ဘူၣ်တၢ်ဘါသဘျ့ခွဲးယာ်အပူၤ မ့ၢ်ထံကီၢ်တဖၣ်လၢ လီၤဘၣ်ယိၣ်ဝဲအဂ့ၢ် ကီၢ်အမဲရကၤထံဂုၤကီၢ်ဂၤဝဲၤကျိၤ ပာ်ပနီၣ်ဃာ်ဝဲန့ၣ်လီၤ. R2K Radio Karen. ကီၢ်ကၠီၣ်တဲၣ်ပူၤ Omicron COVID 17 တၢ်ဆါကလုာ်လီၤဆီ JN.1 အဃၣ်အဃိ ဖဲအပူၤကွံာ်တနွံအတီၢ်ပူၤ ပှၤလၢတၢ်တီၣ်ထီၣ်တၢ်ဆါဟံၣ်ဟဲအါထီၣ်ဝံၤ ပှၤဂၤ 10 ဘျဲၣ်သံဝဲန့ၣ်လီၤ. ပှၤလၢတၢ်တီၣ်ထီၣ်တၢ်ဆါဟံၣ်အါတက့ၢ်အံၤ မ့ၢ်ပှၤသူၣ်က့သးပှၢ်လၢတစဲးဘၣ်တၢ်ဒီသဒၢကသံၣ်တဖၣ်န့ၣ်လီၤ. ဖဲအပူၤကွံာ်တနွံအတီၢ်ပူၤ ပှၤလၢအဘၣ်ကူဘၣ်ဂာ် COVID 17 တၢ်ဆါဃၣ်အိၣ်ထီၣ်ဝဲ 718 ဂၤဝံၤ ကိးမုၢ်နံၤတၢ်ဘၣ်ကူဘၣ်ဂာ်အံၤ တၢ်ဒွးဃုအဖီခိၣ် အိၣ်ထီၣ်ဝဲ 102 ဂၤအဂ့ၢ် တၢ်ပၢဆှၢတၢ်ဆါဝဲၤကျိၤ DDC စံးဝဲန့ၣ်လီၤ. တလါအံၤ တုၤလၢအသီ 20 နံၤ တနွံအတီၢ်ပူၤ ပှၤသံအိၣ်ထီၣ်ဝဲ 11 ဂၤန့ၣ်လီၤ. အပူၤကွံာ်တနွံ တၢ်ဘၣ်ကူဘၣ်ဂာ်အိၣ်ထီၣ်ဝဲ 93 ဂၤဝံၤ သံတ့ၢ်ဝဲလွံၢ်ဂၤအဃိ ဖဲအပူၤကွံာ်တနွံအတီၢ်ပူၤ တၢ်ဘၣ်ကူဘၣ်ဂာ်ဒီးတၢ်သံတၢ်ပှၢ်အံၤ ဟဲအါထီၣ်ဝဲသတူၢ်ကလာ်န့ၣ်လီၤ. ဖဲအပူၤကွံာ်တနွံအတီၢ်ပူၤ တၢ်ဘၣ်ကူဘၣ်ဂာ် 718 ဂၤအကျါ 208 ဂၤအံၤ တူၢ်ဘၣ်ဝဲပသိးတၢ်ဆါန့ၣ်လီၤ. ဖဲအပူၤကွံာ်တနွံအတီၢ်ပူၤ ပှၤလၢအသံခဲလၢာ်အံၤ ပာ်ဃုာ်ဝဲဒၣ်လၢတၢ်ဘၣ်ယိၣ်အိၣ်အကရူၢ်အကျါဝံၤ ပှၤသူၣ်က့သးပှၢ်တဖၣ်လၢအတူၢ်ဘၣ်တၢ်ဆါကိးဂၤအဂ့ၢ် DDC တဲဝဲန့ၣ်လီၤ. ပှၤဃုဂၤန့ၣ် အဆဲးပာ်တၢ်ဒီသဒၢကသံၣ်တဖၣ်ဝံၤ မ့မ့ၢ်ပှၤအဂၤတဖၣ်တခီ အဆဲးပာ်တၢ်ဒီသဒၢကသံၣ်ခံဘျီလံန့ၣ်လီၤ. ကတီၢ်ခဲအံၤ ကီၢ်ကၠီၣ်တဲၣ်ပူၤ COVID 17 တၢ်ဆါကလုာ်လီၤဆီလၢအဘၣ်ကူဘၣ်ဂာ်အံၤ မ့ၢ် Omicron တၢ်ဆါလီၤဆီ JN.1 အဂ့ၢ် ကသံၣ်စဲအ့ၣ်ဝဲၤကျိၤ ဟူထံၣ်သ့ၣ်ညါဃာ်ဝဲန့ၣ်လီၤ. JN.1 တၢ်ဆါပနီၣ်တဖၣ်မ့ၢ်ဝဲ ကူၣ်, ကိးယူၢ်ဘိဆါ, နီၢ်ခိတကံၢ်တကး, ခိၣ်သၣ်ဃံဆးဒီးနးဒ့တံာ်တၢၤတဖၣ်န့ၣ်လီၤ. တၢ်အိၣ်ဆူၣ်အိၣ်ချ့ပှၤဘၣ်မူဘၣ်ဒါတခီတဲဝဲလၢ JN.1 အံၤ တၢ်ဆါပနီၣ်တဖၣ်တဆူၣ်ဒိၣ်န့ၢ်ဒံး Omicron တၢ်ဆါအဂ့ၢ် စံးဝဲန့ၣ်လီၤ. သူၣ်က့သးပှၢ်လၢတၢ်ဆါအိၣ်တဖၣ်တခီ ကြၢးလၢတၢ်ကဆဲးပာ်တၢ်ဒီသဒၢကသံၣ်လၢဃုလါတဘျီအဂ့ၢ် ဟီၣ်ခိၣ်ဒီဘ့ၣ်တၢ်အိၣ်ဆူၣ်အိၣ်ချ့ကရၢ WHO ဟ့ၣ်ကူၣ်ဃာ်ဝဲဖဲလါဒံၣ်စ့ဘၢၣ် 5 သီနံၤန့ၣ်လီၤ. ကၠီၣ်တဲၣ်ပၢကီၢ်သူၣ် DDC တခီ တၢ်နာ်န့ၢ်မ့ၢ်တအိၣ်လၢတၢ်ဘၣ်ကူဘၣ်ဂာ် COVID 17 တၢ်ဆါအဖီခိၣ် တၢ်ဆဲးကျိးဆဲးကျၢဘၣ်လၢ 1.422 အဂ့ၢ် စံးဝဲန့ၣ်လီၤ. R2K